နံၤလၢအဂ့ၤနီၤ ဂီၤမီၢ်တကိး ကိးဒံကိးဂၤဒဲး, ဒီး က့ၤနံၤညါအံၤခီန့ၣ် ယတကိးကၠီကျိၣ်ဘၣ်သးအဲၣ်ဒိးသးဝံၣ်တၢ်တယုၢ်နၤ, မ့ၢ်ကလဲၣ်န့ၣ်မး တၢ်သးဝံၣ်တယုၢ်အံၤ ယကနၣ်မုာ်ယမး မ့မ့ၢ်လၢ ယသိၣ်လိဘၣ်ဖိဒံဖိသၣ်ခါန့ၣ်, နာ်က့အဝဲဃုထၢတၢ်သးဝံၣ်တယုၢ်လၢအဲၣ်ဒိးသးဝံၣ်ဝဲမ့ၢ် အခီပညီလံလဲၣ်နၤ. မ့ၢ်နီၤ ဒီပုၢ်ဒီဝဲၢ်, တၢ်သးဝံၣ်တယုၢ်အံၤမ့ၢ်ဝဲဒၣ် ယနၢ်ဟူဘၣ်လၢယနီၢ်တပျိၤခါလံ, မ့ၢ်ဝဲဒၣ် ပှၤသးဝံၣ်တၢ်ဖိတဂၤလၢမ့ၢ်သၣ်ဖျါ, ဒီးမ့ၢ်ဝဲဒၣ်တၢ်သးဝံၣ်ဆၢဂ့ၤဆၢဝါက့ၤအမိၢ်အပၢ်, နီၢ်ကီၢ်န့ၣ် ယဲလၢယနီၢ်ဆံးခါန့ၣ် ယမ့ၢ်ပှၤလၢအနၢ်လိၤတဂၤက့လီၤ. ဒီးယမ့ၢ်ပှၤလၢအမၤစၢၤစ့ၢ်ကီးမိၢ်ပၢ်လၢဒဲထံ ကၠီလီၤသ့ၣ်မူခိၣ်ဝးမတၤ ယမၤစၢၤနာ်က့ ယအိၣ်ယံၤဒီးမိၢ်ပၢ်ယံာ်လီၤဒီး တက့ၤတတုၤနီတဘျီလၢၤဘၣ်နီၤ. အဃိသတးဒီးအဲၣ်ဒိးသးဝံၣ် တၢ်သးဝံၣ်န့ၣ် ဒ်သိးမိၢ်ပၢ်ကနၢ်ဟူ ပုၢ်ဝဲၢ်ဖိဒိၣ်ကၢ်လံၤကနၢ်ဟူ ဒီးမူတကိးကနၢ်ဟူကနၣ်လီၤဝဲနီၤ. ယကမၢသရၣ်ဒ်ယၤန့ၣ်နီၤ. ယမိၢ်မိၢ်လၢယအဲၣ်ဒိး, ယပၢ်ပၢ်လၢယအဲၣ်ဒိး, ကအဲၣ်လၢသးယမိၢ်မိၢ်ပၢ်ပၢ်. ဖဲဒၣ်မိၢ်မိၢ်ကမၢယၤ, ဖဲဒၣ်ပၢ်ပၢ်ကမၢယၤ, ထီဘိကမၤစၢၤမိၢ်မိၢ်ပၢ်ပၢ်. မၤစၢၤယဲဒၣ်ယပၢ်ပၢ်, မၤစၢၤယဲဒၣ်ယမိၢ်မိၢ်, ကမ့ၢ်ဖိသၣ်ဘိလၢအနၢ်လိၤ ကသ့ၣ်ညါယမူယဒါ, ကမၤပှဲၤယမူယဒါ, ဖိလၢအနၢ်လိၤထီဘိတဂၤ. ယမိၢ်မိၢ်လၢယအဲၣ်ဒိး, ယပၢ်ပၢ်လၢယအဲၣ်ဒိး, ကအဲၣ်လၢသးယမိၢ်မိၢ်ပၢ်ပၢ်. ဖဲဒၣ်မိၢ်မိၢ်ကမၢယၤ, ဖဲဒၣ်ပၢ်ပၢ်ကမၢယၤ, ထီဘိကမၤစၢၤမိၢ်မိၢ်ပၢ်ပၢ်. မၤစၢၤယဲဒၣ်ယပၢ်ပၢ်, မၤစၢၤယဲဒၣ်ယမိၢ်မိၢ်, ကမ့ၢ်ဖိသၣ်ဘိလၢအနၢ်လိၤ ကသ့ၣ်ညါယမူယဒါ, ကမၤပှဲၤယမူယဒါ, ဖိလၢအနၢ်လိၤထီဘိတဂၤ. မၤစၢၤယဲဒၣ်ယမိၢ်မိၢ်, မၤစၢၤယဲဒၣ်ယပၢ်ပၢ်, ကမ့ၢ်ဖိသၣ်ဘိလၢအနၢ်လိၤ ကသ့ၣ်ညါယမူယဒါ, ကမၤပှဲၤယမူယဒါ, ဖိလၢအနၢ်လိၤထီဘိတဂၤ. နမ့ၢ်သးဝံၣ်ဒၣ်, နမဲာ်ထံလီၤညီဘၣ်မၤကလဲၣ်ဃီလဲၣ်နၤ, သ့ၣ်နီၣ်က့ၤခီပညီ, အခီပညီလၢ နတဲ နနီၢ်ဆံးခါတနၢ်လိၤက့ၤမးမ့ၢ်ဧါ, နမၤစၢၤမိၢ်ပၢ်, တမ့ၢ်လၢပဟဲ ကၠီၣ်တဲၣ်ဒီး တမ့ၢ်လၢပကျဲၣ်ပမူတကိးဘၣ်တၢ်, တၢ်သးဝံၣ်တယုၢ် ယနၢ်ဟူအသိၣ်လိအဖိဒီး တဲဝဲဒၣ် တၢ်အဲၣ်ဒိးသးဝံၣ်ယဲအဃိသတးန့ၣ် မ့ၢ်သးဝံၣ်ဒီးကဲတၢ်သူၣ်ထီၣ် တၢ်သူၣ်ဖှံသးညီ သ့ၣ်နီၣ်ထီၣ်က့ၤတၢ်လၢပနီၢ်ဖိသၣ်ခါ ပနီၢ်ဆံးခါတစဲးဖိ အကါန့ၣ်လီၤနီၤ. ဘၣ်ဆၣ်ဒီး ဒ်သိးကၢ်တဲနအိၣ်ယံၤ ဒီးသးဝံၣ်ဝဲဒီး ကသ့ၣ်နီၣ်ဝဲက့ၤအသုနီၤ, ယဲဒၣ်န့ၣ် တၢ်သးဝံၣ်တယုၢ် ယသိၣ်လိယလံၤဖိလံနီၤ, ဟဲကိးသးဝံၣ်ဒၣ်မ့ၢ်သ့ဒီး ယကမၢအသးဝံၣ်လၢတၢ်ဘါယွၤသရိာ်ပူၤန့ၣ်နီၤ. နီၢ်ကီၢ်န့ၣ် လီၤအဲၣ်လီၤကွံဒိၣ်မး တၢ်သးဝံၣ်တယုၢ်နီၤ. အဃိန့ၣ် ပဟဲသးဝံၣ်ဂ့ၤ ဒီပုၢ်ဒီဝဲၢ်ကနၣ်နီၤ, သးခုဒိၣ်မးဒီးစံးဘျုးဘၣ် ယတကိးစီၤကျိၣ်ယဲနီၤလၢ အဝဲဒီးသးဝံၣ်လိာ်ကွဲတၢ်သးဝံၣ်တယုၢ် ကန့ၣ်လီၤနီၤ. အဃိသတးန့ၣ် ပဆၢဂ့ၤဆၢဝါဘၣ်က့ၤဒီပုၢ်ဒီဝဲၢ်ကိးဂၤဒဲးနီၤ. တုၤမ့ၢ်ထံၣ်ဘၣ် video ဒီး comment သ့နီၤ, တမ့ၢ်တၢ်နီတမံၤဘၣ်, အဝဲ တၢ်လၢပှၤတဂၤယၤသူၣ်ကါသးလီၤညီ, ယတကိးတဂၤ ယၤန့ၣ်ကဲန့ၣ်က့ၤ ဘၣ်ဆၣ်ယၤန့ၣ် ယတၢ်လီၣ်ဖျါထီၣ်, ယတလီၣ်ဖျါထီၣ်ဘူၣ်ဘူၣ်ဘၣ်, ယသူၣ်မ့ၢ်လီၤသးမ့ၢ်လီၤန့ၣ် အါတက့ၢ်လၢယက့ၤပၢလၢတၢ်လီၢ်ခံခါ ယတမၤလၢပှၤမဲာ်ညါကီကြီဘၣ်ယၤန့ၣ်နီၤ. နီၤ, တၢ်ဘျုးတၢ်ဖှိၣ်ဖးဒိၣ်ဖးလံဒီး ဆၢဂ့ၤသုကိးဂၤဒီး ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.